ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသိးတဘျီဒီးယၤလၢ Karen Knowledge Talk Channel တနံၤညါအံၤ လါ February 27 သီ 2026 န့ၣ်လီၤ. ကတဲတၢ်ကစီၣ်တဘိနီၤ, ကတဲတၢ်ဂ့ၢ်လိၤလိၤလၢ ပှၤအိးထီၣ်ဝဲဒၣ်တၢ်ဒုးအသီတတီၤနီၤ, တၢ်ဒုးအသီတခါ လၢအကိးဝဲဒၣ် Open World လၢ Pakistan န့ၣ်လီၤ. ပှၤကိးဂၤဒဲးဒုးကနၢ်ဟူဘၣ်လံ ဘၣ်မနုၤဃိလဲၣ် တၢ်အဝဲသ့ၣ်ခးလိာ်သးလၢမဟါလံမ့ၢ်နီၤ, လၢအဝဲသ့ၣ်အိၣ်န့ၣ်လၢတၢ်ဆၢကတီၢ်27 သီ လၢမုၢ်တဝါလါတဝါတနၣ်ရံၣ်န့ၣ် Pakistan လဲၤယါဝဲဒၣ် Afghanistan အဝ့ၢ်ခိၣ်လၢကဘီယူၤမ့ၢ်နီၤ, ဒီးပိၢ်ထီၣ်ဖးထီၣ်ဖဲန့ၣ်သံလၢအကယၤညါနီၤ. ဘၣ်မနုၤလဲၣ် နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ခဲအံၤန့ၣ် တပိာ်မၤဒံးဘၣ်, အထီၣ်ကွ့ၢ်ကွ့ၢ်လီၤနီၤ, သံလၢအကယၤဘၣ်ဒိလၢအကယၤလီၤနီၤ, ခးဝဲဒၣ်တုၤလၢဖိသၣ်ကၠိ, ခးတုၤဝဲ အဝဲဒၣ်ခးဝဲဒၣ်တုၤလၢ Pakistan မ့ၢ်နီၤ, အလဲၤခးဝဲဒၣ် Afghanistan န့ၣ်လၢ ပၢၢ်တုၤလၢကၠိ ပၢၢ်တုၤလၢသုးကၠိနီၤ, ဒီးဝ့ၢ်ခိၣ် အါယၤသံလီၤ. ဘၣ်မနုၤဃိလဲၣ် Pakistan အဂံၢ်ဆူၣ်န့ၢ်ဒံးဝဲဒၣ် Afghanistan နီၤ, ပက compare န့ၢ်သးခဲကအု, ဒီးခဲခဲန့ၣ် ယကတဲဝဲဒၣ်န့ၣ် မ့ၢ်ယကဘၣ်စးထီၣ်တဲကလဲၣ်နီၤ, ယမ့ၢ်တဲတၢ်ကစီၣ်လၢအဂၤဒ်သိးလၢ တဲဝဲဒၣ် မုၢ်ထီၣ်နီၤ ထံရူၢ်ကီၢ်သဲးတၢ်ဒုးတၢ်ယၤမ့ၢ်ဂ့ၤ လၢအံၣ်စရ့လးမ့ၢ်ဂ့ၤ လၢ Ukraine န့ၣ် အကီနာ်က့ အညီဘၣ်ယၤဒံးနီၤ, ယမ့ၢ်တဲထီၣ် ယမ့ၢ်ဘၣ်တဲထီၣ်ဝဲဒၣ် Muslim အတၢ်ဒုးတၢ်ယၤန့ၣ်မ့ၢ် ယခိၣ်သၣ်ဃံဆါ အၡိပသ့ၣ်ဝဲဒၣ်ဒုး အတၢ်ဂ့ၢ်တၢ်ကျိၤန့ၣ် ဘျးလဲၤအိးထီၣ် ဘၣ်မနုၤလဲၣ် တုၤလၢယမ့ၢ်ဆ့ၣ်နီၤတဲလံဘျီဒ်န့ၣ် ပကတဲဝဲဒၣ် အဝဲအံၤ Pakistan ဒီး Afghanistan ခးလိာ်သးလီၤ, သံဝဲဒၣ်ထဲထဲန့ၣ်လီၤ, သူဝဲဒၣ်ကဘီယူၤ သူဝဲဒၣ်မနုၤမနုၤ, ပမ့ၢ်တဲပှဲၤပှဲၤန့ၣ်ဒီးဝံၤလီၤမ့ၢ်ဧါ, အိၣ်လီၤပသ့ၣ်ညါလၢပှၤခံဖုခးလိာ်သးလီၤ. နာ်က့ တၢ်လၢပအဲၣ်ဒိး ခီပညီပအဲၣ်ဒိးဟ့ၣ်နီၤဟ့ၣ်ခီန့ၢ်သးန့ၣ် ပကဘၣ်နၢ်ပၢၢ်ဝဲဒၣ်လၢ အဝဲ ကဲအခးလိာ်သး တမ့ၢ်ခဲခဲဘၣ်နီၤ, အခးလိာ်သးလၢညါလံၤလံၤ အခးလိာ်သးဒီယုၢ်လီၤ. ဒီးပှၤကျဲၤကျဲၤန့ၣ် အဝဲသ့ၣ်န့ၣ် ဘှ့ၣ်အိၣ်လီၤဟဲက့ၤခးဒီးလီၤ ပြဿနာ န့ၣ် မ့ၢ်တၢ်မနုၤလဲၣ်, မ့ၢ်အဝဲဘၣ်ခးလီၤညီသးခဲခဲဘၣ်လဲၣ်ဒီး Muslim တကိး Muslim ဒီး တအဲၣ်လိာ်ကွံလိာ်သး ဘၣ်ခးလိာ်သးဒီး အဝဲအတၢ်ဂ့ၢ်တၢ်ကျိၤၡိမးဒီး ပှၤဖီၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် လၢဟီၣ်ကဝီၤဝဲန့ၣ် အိၣ်ဝဲဒၣ်အဖုအါမးအဃိသတးန့ၣ် တဘျီဘျီ ယမ့ၢ်သးတဲ Muslim အတၢ်ဒုးတၢ်ကစီၣ်န့ၣ်မ့ၢ် ယခိၣ်နူာ်ဖးဆူၣ်ညါ, သနာ်က့ ယဂုာ်ကျဲးစၢးတဲအီၤဂ့ၤတၢ်ဒ်သိးလၢ ပှၤကနၣ်တၢ် ကနၣ်ဒီးကန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤကဲန့ၣ်မ့ၢ်နီၤ. ခဲခဲန့ၣ်ကဲ ပသ့ၣ်ညါလံလၢအဝဲသ့ၣ်ခးလိာ်သးဒီးစးထီၣ်ခးလိာ်သးဖဲ 27 သီလၢအဝဲသ့ၣ်အိၣ်တၢ်ဆၢကတီၢ်ဂီၤခီတနၣ်ရံၣ်ဖဲန့ၣ်နီၤ, မုၢ်တဝါလၢတနၣ်ရံၣ် 50 မံးနံး, ဒီးဒ်သိးပတဲန့ၣ် အဝဲသ့ၣ် claim ဝဲဒၣ်ဒ်လဲၣ်န့ၣ် ယကတဲ ယကဒုးနဲၣ်သုတၢ်ဂီၤတဘ့ၣ်နီၤ. အဆိကတၢၢ်န့ၣ် ပကကွၢ်ဝဲဒၣ်ဖဲတစဲးဖိနီၤ, ဒ်သိးပတဲန့ၣ် နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် တဂၢၢ်တကျၢၤဒံးဘၣ်, ဘၣ်မနုၤဃိလဲၣ် တၢ်အခးလီၤပသံၣ်သးဒီတဂီၤလီၤမ့ၢ်နီၤ, ခးသးလၢမုၢ်တဝါခးဒီတဂီၤလီၤအဃိန့ၣ်ဒီး claim ဝဲဒၣ် တဂၤဂၤလၢ claim ဝဲဒၣ်န့ၣ်လီၤ ကဲ Pakistan န့ၣ် တဲဝဲဒၣ်ကလဲၣ် Pakistan တဲဝဲဒၣ်သးခးသံဝဲဒၣ်အဝဲဒၣ် Afghanistan အသုးန့ၣ်နီၤ, 274 ဂၤ တုၤလၢ 297 ဂၤ, ဖဲလၢယမၤန့ၢ်တၢ်ကစီၣ်အဆၢကတီၢ်မ့ၢ် ဘၣ်ဆၣ်န့ၣ် ခဲခဲဒ်ယဆိကမိၣ်သးဒီး အဝဲကအါထီၣ်လီၤမ့ၢ်နီၤ, ဒီးအဝဲန့ၣ်န့ၣ်လၢ Pakistan တဲဝဲဒၣ်သးခးသံဝဲဒၣ် Afghanistan အသုး, ဒီးအဘၣ်ဒိန့ၣ် ပှဲၤပှဲၤအံၤနီၤ သုကွၢ်နီၣ်ဂံၢ်ဖဲအံၤနီၤ အဘၣ်ဒိဒၣ်400တုၤ450 ပှဲၤပှဲၤန့ၣ်မ့ၢ်နီၤ တဲဝဲဒၣ်ကဲန့ၣ် Saudi war မ့ၢ်နီၤ Saudi war ဘၣ်ဒိဘၣ်ထံးန့ၣ်လီၤ. အဃိန့ၣ်န့ၣ်ဒီး တဲဝဲဒၣ်လၢမၤဟးဂီၤဝဲဒၣ် မၤဟးဂီၤဝဲဒၣ် Pakistan တဲဝဲဒၣ်သးမၤဟးဂီၤဝဲဒၣ် Afghanistan န့ၣ်နီၤ အဝဲအ destroy နီၤ destroy န့ၣ် အကျိဖးဒိၣ်န့ၣ်နီၤ အဝဲဒၣ်ကျိဖးဒိၣ်န့ၣ် 86 မၤဟးဂီၤဝဲဒၣ်မ့ၢ်ဂ့ၤ သ့န့ၢ်ဝဲဒၣ်မ့ၢ်ဂ့ၤမ့ၢ်နီၤ, ဒီးတဲဝဲဒၣ်လၢ မ့မ့ၢ်လၢကါထဲးန့ၣ် 135 ခိၣ်န့ၣ်လီၤ. အဃိန့ၣ်ဒီးလၢအဂုၤအဂၤဒ်သိးပတဲန့ၣ် ထံဖိကီၢ်ဖိဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်အိၣ်ဝဲဒၣ်, ဘၣ်ဆၣ်သနာ်က့ဒီးမ့ၢ်နီၣ်ဂံၢ်နီၣ်ဒွးန့ၣ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်န့ၣ်လီၤ. ဒီးမ့မ့ၢ်ကဒီးလၢ Pakistan မ့ၢ်နီၤ ဖဲအဝဲသ့ၣ်ခးလိာ်သးတပျၢ်န့ၣ်န့ၣ် ဒီး Pakistan ဟီဒ်န့ၣ် ဘၣ်ဒိသံဆံးအါလီၤ. မ့မ့ၢ်လၢ Afghanistan အ claim ဝဲဒၣ်ကလဲၣ် Afghanistan တဲဝဲဒၣ်သးခးသံဝဲဒၣ် Pakistan အသုးန့ၣ် သံဝဲဒၣ်55 ဂၤနီၤ, မ့မ့ၢ်55 ဂၤဒီး တဂၤန့ၣ်ဒီးပှၤခး လၢပှၤခးသံအဝဲသ့ၣ်ဒံးမ့ၢ်နီၤ. ဒီးတဲဝဲဒၣ်လၢ သးခးသံစ့ၢ်ကီးဝဲဒၣ် Taliban fighter နီၤ 11 ဂၤန့ၣ်လီၤ. ခဲက့ပမ့ၢ်တဲ Taliban တၢ်ဂ့ၢ်န့ၣ် ပကမၤလီၤတံၢ်လိာ်သးတစဲးဖိ ဒီးဒ်န့ၣ်အသိးလီၤနီၤ တဲဝဲဒၣ် Pakistan နာ်က့န့ၣ် သး seize ဝဲဒၣ် သးသ့န့ၢ်စ့ၢ်ကီးဝဲဒၣ် Pakistan တမ့ၢ်ဘၣ် Afghanistan န့ၣ် တဲဝဲဒၣ်သးသ့န့ၢ်စ့ၢ်ကီးဝဲဒၣ် Pakistan အကါထဲးနာ်က့န့ၣ် 19 ခိၣ်နီၤ မနုၤမတၤမ့ၢ်နီၤ တၢ်ဖိတၢ်လံၤလၢဂၤဒ်န့ၣ်အသိးန့ၣ်လီၤ. ဒီးအဝဲဒၣ်ထံဖိကီၢ်ဖိတၢ်ဘၣ်ဒိဘၣ်ထံးန့ၣ် ကအိၣ်ဝဲဒၣ်ဖဲအံၤနီၤ 13 ဂၤဃၣ်ဃၣ်န့ၣ်လီၤ တဲဝဲဒၣ်ကဲန့ၣ် ဘၣ်မနုၤလဲၣ် အဝဲ တၢ်မၤသးကဲနီၤ ခဲကနံၣ်ပကတဲနီၤ ဘၣ်မနုၤဃိလၢအဘၣ်ခးလိာ်သးလဲၣ်. တဲဝဲဒၣ် it is not open war နီၤ မတၤတဂၤ open war လဲၣ် Pakistan declare ဝဲဒၣ်လၢ တၢ်ဖ့ၣ်ဆၢလၢ TTP နီၤ ပကိးဝဲဒၣ် Taliban Afghanistan ဒီး Taliban Pakistan ခံဂၤလၢာ်န့ၣ် Taliban လီၤ. နာ်က့ဒီး Taliban တကိး Taliban ခးလီၤဒီးအသးဒီး confuse တၢ်တခါအံၤနီၤ နကနၣ်လၢကနၣ်က့ၤန့ၣ် ဒီးအဃိသတးန့ၣ်ဒီး တဲဝဲဒၣ်လၢခဲကနံၣ်န့ၣ် Pakistan Taliban န့ၣ် အိးထီၣ်ဝဲဒၣ်တၢ်ဒုးဒီး Afghanistan Taliban န့ၣ်လီၤ. ဒ်သိးလၢနီၣ်ဂံၢ်တၢနီၤ က stop ဝဲဒၣ် supporting terrorist group and proxies သ့ၣ်တဖၣ်န့ၣ်လီၤ. Proxies လၢအကိးဝဲဒၣ် Taliban Afghanistan နီၤ တၢ်တခါအံၤန့ၣ် မ့ၢ်တဲန့ၣ်အၡိးနာ်က့ နကနၣ်ကယီကယီဒီး ကနၣ်ဘၣ်သ့ၣ်သ့ၣ် နကန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤတစဲးမ့ၢ်နီၤ ဒီးဖဲဖဲန့ၣ် ဒီးတဟံးဃာ်စ့ၢ်ကီးဝဲဒၣ်တၢ်အၢၣ်လီၤလၢတၢ်မၤန့ၢ်အဝဲသ့ၣ်လၢတၢ်ဘၢၣ်စၢၤဘၣ် ဘၣ်မနုၤလဲၣ် အဝဲသ့ၣ်အိၣ်စ့ၢ်ကီးဝဲဒၣ်ဒီး agreement လၢကီၢ်ခံဘ့ၣ်တဘၣ်ခးလိာ်သးဘၣ်လၢပှၤမၤန့ၢ်အဝဲသ့ၣ်လၢညါ မ့ၢ် Qatar မ့ၢ်နီၤ Qatar ကျဲၤန့ၣ် အဝဲသ့ၣ်စ့ၢ်ကီး ဒီးခးစးထီၣ်ခးလိာ်သးန့ၣ်နီၤ ဒ်သိးပတဲန့ၣ် အဝဲဒၣ် Pakistan န့ၣ် Pakistan န့ၣ် လဲၤခးဝဲဒၣ် လဲၤခးလီၤဝဲဒၣ်ဝ့ၢ်ခိၣ်နီၤ လၢပကထံၣ်ဝဲဒၣ် Kabul နီၤ လဲၤခးဝဲဒၣ်ဝ့ၢ်ခိၣ် မ့ၢ်အိၣ်ဒီးဖဲလဲၣ် Kabul Kabul နီၤ လဲၤခးဝဲဒၣ်တၢ်လီၢ်တဘျုးတီၤညါ ဒ်သိးတဲန့ၣ်မ့ၢ်နီၤ ခးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢအရ့ဒိၣ်လဲၤလဲၤလီၤ. ဒီးတုၤလၢဒ်သိးပတဲန့ၣ် တမူကီးသ့ၣ် တုၤလၢမ့ၢ်ခး airstrike မ့ၢ်နီၤဝဲ airstrike တုၤလၢမ့ၢ်ခးတမီၢ်အံၤဘျီဒုန့ၣ်နီၤ ဒ်သိးပတဲန့ၣ် တမ့ၢ်လၢတၢ်လီၢ်သ့ၣ်တဖၣ်န့ၣ်လၢ အဝဲဒၣ်သုးအိၣ်ဘၣ်. ဘၣ်ဆၣ်သနာ်က့န့ၣ် Pakistan န့ၣ် လဲၤခးဝဲဒၣ်တၢ်လီၢ်ဝဲန့ၣ် တဲဝဲဒၣ်ခီဖျိသးလၢ နာ်ဝဲဒၣ်လၢ Taliban Afghanistan န့ၣ် အိၣ်ဝဲဒၣ်တၢ်လီၢ်ဖဲန့ၣ် ဒီးတၢ်လၢ Taliban Afghanistan အကိးဝဲဒၣ်လၢ TTP နီၤ ကိးဝဲဒၣ်လၢ TTP န့ၣ် အအိၣ်ဝဲဒၣ်တၢ်လီၢ်တဘျုးတီၤညါတမူကီးသ့ၣ် ဒီးတဲဝဲဒၣ်ပှၤတရၢန့ၣ်အိၣ်ဖဲန့ၣ် ဒီးတၢ်ပာ်လၢခီပညီ Pakistan ပဒိၣ်န့ၣ် တဲဝဲဒၣ်လၢပှၤတဖုအံၤန့ၣ် အဝဲပှၤတဖုအံၤန့ၣ် အကဲဝဲဒၣ်လၢ မ့ၢ်ဝဲဒၣ်ပှၤလၢ terrorist မ့ၢ်နီၤ ပှၤပူထီၣ်လီထီၣ်တၢ် ဒီး Afghanistan Taliban န့ၣ် support ဝဲဒၣ်ပှၤသ့ၣ်တဖၣ်အံၤ လၢဟဲဝဲနုာ်လီၤ ဟဲခးတၢ်စဲးပြဲးစဲးပြဲး အတၢ်ဖံးတၢ်မၤသ့ၣ်တဖၣ်န့ၣ်အဃိန့ၣ်ဒီး တဲဝဲဒၣ်ယဘၣ်ခးဝဲဒၣ်နဝ့ၢ်ခိၣ်န့ၣ်လီၤ. အဃိန့ၣ်ဒီး Pakistan လဲၤခးဝဲဒၣ် Afghanistan အဝ့ၢ်ခိၣ်လၢပကိးဝဲဒၣ် Kabul ဒီးတၢ်လီၢ်လၢအဂၤတဘျုးတီၤဒ်သိးပတဲမ့ၢ်ကဘၣ်ဒိဘၣ်ထံးသံသ့ၣ်တဖၣ်န့ၣ်လီၤ. ဘၣ်မနုၤလဲၣ် Pakistan န့ၣ် အဝဲခးဝဲဒၣ်လၢကဘီယူၤ သူဝဲဒၣ် drone ခီဖျိသးလၢ Pakistan န့ၣ် အဂံၢ်ဆူၣ် အဝဲသ့ၣ်န့ၣ်သ့ၣ်ညါလီၤသးလၢအဂံၢ်ဆူၣ်အဃိန့ၣ်နီၤ ယါတထံၣ်န့ၣ်လၢ air strike လီၤ. သူဝဲဒၣ် drone သူဝဲဒၣ်ကဘီယူၤ လၢန့ၣ်ဒိၣ်ဟီဒုး မ့ၢ်ဘၣ်ဃးလၢ air strike တန့ၢ်ဘၣ်, ဘၣ်ဃးလၢကလံၤတၢ်ဒုးအီၤဒ်န့ၣ် အတန့ၢ်ဘၣ်. အဃိန့ၣ်န့ၣ် ပှၤဟဲခးလီၤလၢကဘီယူၤ ပှၤယါလၢ drone အဝဲသ့ၣ်န့ၣ် ဘၣ်သူဝဲဒၣ်အကျိဖးဒိၣ်အကါထဲးသ့ၣ်တဖၣ်န့ၣ် လၢဘၣ်ခးတၢ်လီၤမ့ၢ်နီၤ. အဃိန့ၣ်ဒီးဖျါသးလၢ Afghanistan န့ၣ် အသံအါအဘၣ်ဒိအါ, ဒီး Pakistan န့ၣ် အဂံၢ်ဆူၣ်သူတၢ်နၢၤဝဲဒၣ်ကဘီယူၤဒီး drone အဃိန့ၣ် ယါလီၤဝဲဒၣ် Afghanistan န့ၣ် အဝဲဒၣ်ဘၣ်ဒိဝဲဒၣ်အါသံဝဲဒၣ်အါန့ၣ်လီၤ. ဒီးဖဲဖဲအံၤန့ၣ် ယကကွၢ်လီၤထံၣ်ဝဲဒၣ်တစဲးဖိဒီးယကတဲဝဲဒၣ်တစဲးဖိနီၤ. ကဲ ဟဲက့ၤဝဲဒၣ်လၢဟီၣ်ခိၣ်ဂီၤတဘ့ၣ်တစဲးဖိ ယကတဲကဲနီၤ ကနၣ်နီၤ အဝဲ ယကတဲအကယီယီ ဘၣ်မနုၤလဲၣ် တၢ်ယတဲ ဒ်သိးယတဲန့ၣ် ယမ့ၢ်တဲန့ၣ် အဖးကိးညါ ကဲနီၤ Afghanistan ဒီး Pakistan အကီၢ်ဆၢ နကထံၣ်ဝဲဒၣ်လၢ တၢ်တဘိအံၤနီၤ နကထံၣ်ဝဲတၢ်ဂီၤဂီၤတဘိန့ၣ် အကဲဒၣ်ကီၢ်ဆၢ, ဒီးပမ့ၢ်တဲကီၢ်ဆၢဒီးအဆၢဒီးဝံၤဖဲန့ၣ်လီၤ နာ်က့တမ့ၢ်ဘၣ်နီၤ. နကထံၣ်ဒီးဝဲဒၣ်လၢကီၢ်ဆၢလၢအံၤပၤ လၢအံၤပၤန့ၣ် အကအိၣ်ဒီးဝဲဒၣ်ဒီးတၢ် orange တၢ် orange မ့ၢ်သုကွၢ်ဖျါကဲလဲၣ်သ့ၣ်ညါ မ့ၢ်တၢ်ဃၣ်ဃၣ်ဟီ တၢ်ဃၣ်ဃၣ်လၢတပဲ အိၣ်ဒီးလၢတပဲနီၤ တၢ်လီၢ်သ့ၣ်တဖၣ်န့ၣ် ပကိးဝဲဒၣ်လၢ TTP အကဲဝဲဒၣ် Tehrik-e-Taliban Pakistan နီၤ အအိၣ်တၢ်လီၢ်တၢ်ကျဲဖဲဖဲန့ၣ်လီၤ. တၢ်တခါအံၤလၢမဟိကယတဲတဘျီလံလၢပှၤလၢအမ့ၢ်ကနၣ်န့ၣ် သုကသ့ၣ်နီၣ်ထီၣ်က့ၤလီၤမ့ၢ်နီၤ ယတဲဘၣ်ဃးလၢကီၢ်ဆၢ တၢ်ဘၣ်ဂ့ၤဂူာ်လၢပကိးဝဲဒၣ် Taliban လၢပကိးဝဲဒၣ်လၢ TTP ဒီးလၢ Taliban Afghanistan မ့မ့ၢ်လၢ Pakistan န့ၣ် အတမ့ၢ်ဝဲဒၣ် Taliban ဘၣ်နီၤ. Pakistan န့ၣ် အအိၣ်ဝဲဒၣ် ပဒိၣ် ပဒိၣ်လီၤ ပဒိၣ်န့ၣ်ပဒိၣ်လီၤ အတကိးသးလၢ Taliban ဘၣ်. ဘၣ်ဆၣ်နာ်က့ အတၢ်လဲၤကွၢ်ကးန့ၢ်အီၤလၢ Pakistan န့ၣ် အကီၢ်တက့ တမ့ၢ်တက့ဘၣ် တစဲးဖိလၢအိၣ်ဝဲဒၣ်ကီၢ်ဆၢန့ၣ် အအိၣ်ဝဲဒၣ်ဒီး Taliban တဖု ဒီးပှၤ Taliban တဖုအံၤန့ၣ် ပကိးဝဲဒၣ် TTP န့ၣ်မ့ၢ်နီၤ TTP ဖဲန့ၣ် အိၣ်လ့တက့က့ အိၣ်လ့တက့က့ အဝဲသ့ၣ် control ဝဲဒၣ်တၢ်လီၢ်လၢ ကီၢ်ဆၢဖဲဖဲအံၤ ဒီးအိၣ်ဝဲဒၣ်လၢ Pakistan အပူၤတက့ အိၣ်ဒီးဝဲဒၣ်လၢ Afghanistan အပူၤတက့ ပကိးဝဲဒၣ်လၢ Taliban Pakistan နီၤ လၢအံၤ တၢ်တဖုပကိးလၢ TTP န့ၣ် ဒီးအိၣ်ကဒီးလၢ Taliban Afghanistan န့ၣ် လီၤဆီတဖုဒီး Taliban Afghanistan န့ၣ် အကဲကဒီးဝဲဒၣ်လၢ Afghanistan အပဒိၣ်တပၤဒီး ဘၣ်ဆၣ်န့ၣ်အမံၤန့ၣ် လဲၤပာ်ကဒီးလၢ Taliban ဒီးမ့မ့ၢ်လၢ Pakistan န့ၣ် Pakistan လီၤ. အဃိန့ၣ် ခဲခဲန့ၣ် ပြဿနာ ထီၣ်ဝဲဒၣ်လၢ Pakistan အပဒိၣ် ဒီး Taliban Afghanistan အပဒိၣ် တဲဝဲဒၣ် Afghanistan Taliban န့ၣ် support ဝဲဒၣ်ပှၤ TTP Taliban လၢအအိၣ်ဝဲဒၣ်လၢကီၢ်ဆၢတဖုအံၤ ဒီးမ့ၢ်ဒ်န့ၣ်ဟီဒ်န့ၣ် Taliban လၢအအိၣ်လၢကီၢ်ဆၢတဖုအံၤန့ၣ် အကဲဝဲဒၣ်မတၤလဲၣ် အဝဲသ့ၣ်န့ၣ် အခီၣ်ထံးခါန့ၣ် အစးထီၣ်သးန့ၣ် အိၣ်ဝဲဒၣ်လၢ Pakistan လီၤ. အိၣ်ဝဲဒၣ်လၢ Pakistan လီၤ. အတမ့ၢ်အိၣ်ဝဲဒၣ်လၢ Afghanistan ဘၣ်. စးထီၣ်ဝဲဒၣ်ဖဲ2007 2007န့ၣ် တၢ်လီၢ်လၢပကိးဝဲဒၣ် tribal ဒ်သိးယဒုးနဲၣ်ဝဲဒၣ်ဟီၣ်ခိၣ်ဂီၤ တၢ်ဘြီဘြီတၢ်ဃးဃးလၢအံၤပပာ်လၢပပာ်န့ၣ် ဟီၣ်ခိၣ်ဂီၤတရၢပကိးဝဲဒၣ်လၢ tribal န့ၣ် အကဲဝဲဒၣ်တၢ်လီၢ်လၢ တၢ်ကဆူးတၢ်ကတ့ကစၢၢ်ကလိကစၢၢ်ကဆူးမ့ၢ်နီၤ အတမ့ၢ်ဝဲဒၣ်တၢ်လီၢ်လၢအတလၣ်တၢ်လီၢ်လၢအပၢၤဘၣ် တၢ်လီၢ်လၢပဒိၣ်ပပှၢ်သ့ၣ်လဲၤတုၤကီ ဒီးဖဲဖဲန့ၣ် ပှၤအိၣ်ဝဲဒၣ်တဖု အဖီၣ်တၢ်စုတၢ်ကဝဲၤ လၢအထီဒါက့ၤဝဲဒၣ် Pakistan ပဒိၣ် ဒီးလၢထီၣ်ခံန့ၣ် အဝဲသ့ၣ်ကိးလီၤသးအမံၤလၢ TTP Taliban Pakistan ပှၤတဖုဃီ Bin Laden န့ၣ် ပှၤတဖုဃီ Bin Laden န့ၣ် ဒီးအဝဲဒၣ်န့ၣ် ဘၣ်တၢ်ဒုးအိၣ်ထီၣ်လၢ Baitullah Mehsud မ့ၢ်နီၤ Baitullah Mehsud ဖဲ2007 အတၢ်ပညိၣ်န့ၣ် ဒ်သိးလၢကမၤဟးဂီၤဝဲဒၣ် Pakistan ပဒိၣ်န့ၣ်လီၤ. အဝဲကဲပှၤ Pakistan နီၤ တမ့ၢ် Afghanistan ဘၣ် Taliban န့ၣ် ဘၣ်ဆၣ်နာ်က့ ကဲဝဲဒၣ်ခွဲးထုးထီၣ်အသးတဖု လၢဂုာ်ကျဲးစၢးမၤလီၤပှီၤဝဲဒၣ် Pakistan ပဒိၣ် ဒီးမၤဝဲဒၣ်တန့ၢ်ဘၣ် မၤဝဲဒၣ်တန့ၢ်ဘၣ်အဃိန့ၣ် တရ့အီၣ်ဝီၤထီၣ်ထီၣ်လီၤလီၤ ကီၢ်ဆၢဝဲန့ၣ် အိၣ်လၢပာ်ကဲက့လၢပာ်ကဲက့ဒီး အိၣ်ဝဲဒၣ်ဒီးအဖွဲ့အစည်း အိၣ်ဝဲဒၣ်ဒီးကရၢကရိ အိၣ်ဝဲဒၣ်ဒီးအစံးဘှါယ့ ဒီးမူဝဲသ့ၣ်အနံၣ်တဖၣ်နံၣ်လံနီၤ Afghanistan ကဲဟဲက့ၤဃီၤတၢ်လၢ Afghanistan လၢပာ်စဲးဖိနီၤ Afghanistan န့ၣ် လူအပူၤကွံာ်န့ၣ် ဘၣ်တၢ်ပၢလၢကစီၤပၤနီၤ အဝဲအကီၤလၤသူကစီၤပၤဒၣ်ဝဲမ့ၢ်နီၤ မူစလ့ၣ်ကစီၤပၤဒၣ်ဝဲ တီလၢလီၢ်ခံန့ၣ် ကစီၤပၤလီၤပှီၤဒီးအဝဲ ဘၣ်တၢ်ဟဲ control အီၤလၢ Soviet ဒီးမၤလဲၤမၤက့ၤလၢလီၢ်ခံဒီး ပကတဲလဲၣ်နီၤ တၢ်ဒုးကဲထီၣ်ဝဲဒၣ်ဒီး အမဲရကၤယၤ သုးသ့ၣ်နီၣ်ထီၣ်ယၤ Afghanistan န့ၣ် ဖဲလၢအဝဲ Bin Laden အတၢ်ဂ့ၢ်တၢ်ကျိၤန့ၣ်ဧါ ဒီးလၢလီၢ်ခံန့ၣ် Taliban တဖု ဒ်သိးပတဲန့ၣ်မ့ၢ်နီၤ ခဲခဲအံၤ Taliban လၢ Taliban Afghanistan န့ၣ် ခဲခဲန့ၣ် အတကဲဝဲဒၣ်ဒုၣ်ဒါဒီးအမဲရကၤဘၣ် အဝဲ ပဒိၣ်ထီၣ်တဖုလၢပကိးဝဲဒၣ် Taliban Afghanistan န့ၣ် တမ့ၢ် TTP ဘၣ်နီၤ အဝဲမၤဝဲဒၣ်တၢ်အၢၣ်လီၤဖဲ2001လၢ 2001န့ၣ် ကီၢ်ခိၣ်မတၤတဂၤဒီးလဲၣ် သးပ့ၤနီၣ်က့ၤ ကီၢ်ခိၣ် Joe Biden နီၤ 2001န့ၣ် Joe Biden အမဲရကၤ ဒီးလၢအဝဲသ့ၣ်အိၣ်ဝဲဒၣ်ဒီး agreement လံာ်ဃံးဃာ်တၢ်အၢၣ်လီၤန့ၣ် ဒီးဖဲဖဲန့ၣ် သုးသ့ၣ်နီၣ်ဒီးယၤ ဘၣ်ဃးဝဲဒၣ်လၢ Joe Biden ထုးဝဲဒၣ် အမဲရကၤသုးလၢ Afghanistan န့ၣ်မ့ၢ်နီၤ ခီဖျိသးလၢအဝဲအိၣ်ဝဲဒၣ်တၢ်အၢၣ်လီၤဒီး Afghanistan ပဒိၣ်အသီတဖုအံၤ တမ့ၢ်လၢအဝဲ TTP တဖုန့ၣ်ဘၣ်နီၤ အဃိန့ၣ်ဒီးလၢလီၢ်ခံန့ၣ် တၢ်ခါပမ့ၢ်တဲအီၤဒီးအထီ အဝဲလဲၤလၢတၢ်ချၢတစဲးလံ ဒီးလၢပတဲသ့ၣ်နီၣ်လိာ်သးမ့ၢ်နီၤ အတခါန့ၣ် ဒီးကဲဖဲဖဲအံၤန့ၣ် ပှၤတဖုလၢကိးဝဲဒၣ် TTP လၢ Taliban တဖုလၢအဟဲဝဲဒၣ်လၢ Pakistan ဒီးအဝဲထီဒါလၢ Pakistan ပဟူထီၣ်ဟူလီၤဖဲန့ၣ် ဘၣ်တၢ်မၤနၢၤကွံာ်အီၤ ဘၣ်တၢ်နီၢ်စံၣ်ကွံာ်အီၤ ဘၣ်တၢ်မၤဟးဂီၤကွံာ်အီၤလၢ Pakistan ပဒိၣ်တန့ၢ်ဘၣ်. ဘၣ်မနုၤဃိလၢအဝဲသ့ၣ်အိၣ်ဝဲဒၣ်ဖဲ ကီၢ်ဆၢသ့ၣ်တဖၣ်အံၤလၢကစၢၢ်ကဆူးကလိကဆူးဒ်သိးပတဲန့ၣ်မ့ၢ်နီၤ တၢ်လီၢ်န့ၣ် မ့ၢ်ဒၣ်တၢ်လီၢ်လၢကျဲကီကျဲခဲန့ၣ် အဝဲသ့ၣ်န့ၣ်ဂ့ၤ အတၢ်ခွဲးတၢ်ယာ်အိၣ်ဝဲဒၣ်လၢ မၤတၢ်ဖံးတၢ်မၤလၢတဖိးသဲစးဒ်သိးလၢ မၤဝဲဒၣ်တၢ်မၤကၤဝဲဒၣ်ကျိကသံၣ်မူၤဘှီးမီၤခိလၢ တၢ်ခံးတၢ်နၤတၢ်ဖံးတၢ်မၤသ့ၣ်တဖၣ်န့ၣ်မ့ၢ်နီၤ မၤဝဲဒၣ်ဒ်န့ၣ်အဖီခိၣ် ပာ်ဖှိၣ်စုကဝဲၤ ပှ့ၤစုကဝဲၤန့ၣ် ဒီးမတဂၤမးလဲၤတတုၤဘၣ်တၢ်လီၢ်ဖဲဖဲနီၤ အဝဲဒၣ် Pakistan ပဒိၣ်လဲၤတတုၤတုၤ Afghanistan လဲၤတတုၤ ဒီးဒ်သိးအဝဲသ့ၣ်အိၣ်ဝဲဒၣ်ဖဲန့ၣ် အိၣ်ဝဲဒၣ်လီၤ ဒီးအတအိၣ်ကဒီးဃိဒိဘၣ် အတအိၣ်ဃိဒိဘၣ် အိၣ်န့ၣ် ဟဲခးဒၣ်က့ၤခးဝဲအပဒိၣ်က့ၤက့ၤ ခးဒၣ်လၢပာ်က့ၤက့ၤက့ၤ အဝဲအါတက့ၢ်ဟဲက့ၤခး အဝဲဟဲက့ၤခးဝဲဒၣ် ဘၣ်မနုၤဃိလဲၣ် Afghanistan Taliban န့ၣ် ဟ့ၣ်အဝဲသ့ၣ် TTP တၢ်ခွဲးတၢ်ယာ်လၢအိၣ်လၢအကီၢ်ဆၢတပၤ ဒီးအဝဲသ့ၣ်န့ၣ် control တၢ်တပၤအံၤန့ၣ် Pakistan ပဒိၣ်တဟ့ၣ်ဘၣ် ဘၣ်ဆၣ်န့ၣ် အဝဲသ့ၣ် control ဝဲန့ၣ် Pakistan ပဒိၣ်မၤဟးဂီၤဝဲသ့ၣ်တန့ၢ်ဘၣ် ဂုာ်ကျဲးစၢးထဲလဲၣ်တန့ၢ်ဘၣ် ဒီးအိၣ်န့ၣ်တအိၣ်ဃိဒိဘၣ်ဒ်သိးတဲမ့ၢ်နီၤ အိၣ်န့ၣ်ဟဲက့ၤခးကဒီးဝဲဒၣ် တၢ်လၢကီၢ်ဆၢတက့ၢ်က့ၢ်တက့ၢ်က့ၢ်အဃိန့ၣ် လၢပဒိၣ်လၢ Pakistan န့ၣ်မၤတပ့ၢ်ဘၣ် အဃိန့ၣ် အဝဲတမ့ၢ် Pakistan ပဒိၣ်အိးထီၣ်ဝဲဒၣ်တၢ်ဒုးတဝီညါဒီး Afghanistan န့ၣ် အ problem န့ၣ် တအိၣ်ဝဲဒၣ်တုၤဖဲလၢ အဝဲဒၣ် TTP Taliban ဖဲအိၣ်လၢကီၢ်ဆၢတရၢအံၤဘၣ်. အိၣ်ဝဲဒၣ်တုၤလၢ Afghanistan တဲဝဲဒၣ်လၢ Afghanistan ပဒိၣ် Taliban တဖုန့ၣ် support ဝဲဒၣ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ TTP တရၢအိၣ်လၢထံဆၢကီၢ်ဆၢန့ၣ် အဃိသတးန့ၣ်ဒီး အဝဲပှၤတရၢအိၣ်တအိၣ်ဃိဒိဘၣ်ဒီး ဟဲက့ၤခးယၤခါယၤဒီး ကမၤဟးဂီၤယၤ ကမၤဟးမးဃိန့ၣ် ယကဘၣ်ခးနသုန့ၣ်လီၤ. အဝဲန့ၣ်အတၢ်ဂ့ၢ်နီၤ အပြဿနာလၢအဝဲခးလီၤသးတဘျီညါအံၤ ဒီးပှဲၤဘျီလဲၣ်လၢပြဿနာန့ၣ် အကဲတၢ်ခးလီၤသးကဲဒီယုၢ်လီၤနီၤ. ဘၣ်မနုၤလဲၣ် တၢ်လီၢ်လၢပကတဲလဲၣ် တၢ်လီၢ်တတီၤမ့ၢ်ဂ့ၤ ထံကီၢ်တဘ့ၣ်မ့ၢ်ဂ့ၤ ကီၢ်ဆၢတတီၤမ့ၢ်ဂ့ၤန့ၣ်နီၤ အမ့ၢ်အိၣ်ဝဲဒၣ်ဒီးပှၤဖီၣ်တၢ်စုဒုၣ်ဝဲလ့တဖုလ့တဖုန့ၣ် တဂၤဂၤအစိကမီၤတဂၤ အပာ်လီၤသးအနုနၤလီၤ အဝဲလူၢ်လူၢ်န့ၢ် ဟံးန့ၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ကခးလီၤသးန့ၣ်လီၤတံၢ်လီၤမ့ၢ်နီၤ. အဝဲကဲအသးဒီယုၢ်အဃိန့ၣ် တဘျီညါအံၤန့ၣ် Pakistan ပဒိၣ်တဲဝဲဒၣ်လၢ တလီၤဆီလၢၤဘၣ်နီၤ ယကအိးထီၣ်ညီတၢ်ဒုးဒီး Afghanistan လီၤ. ဒီးအဝဲသ့ၣ်ညါလီၤသးလၢတၢ်မ့ၢ်အိးထီၣ်န့ၣ်တၢ်ကနုာ်လီၤ. ဘၣ်မနုၤအ nuclear အိၣ်ဝဲ Pakistan nuclear အိၣ်ဝဲ အဝဲဒၣ် Afghanistan nuclear တအိၣ်ဘၣ်. ပြဿနာန့ၣ် စးထီၣ်သးလၢ TTP နီၤ ပတဲဝဲဒၣ် Taliban Pakistan ဒီးတဲဝဲဒၣ်လၢ Taliban Afghanistan ဟ့ၣ်ဂံၢ်ဘါဝဲသ့ၣ်န့ၣ်လီၤ. ဒီးယမ့ၢ်ကတဲဝဲဒၣ်တၢ်ဂ့ၢ်ဘၣ်ဃးလၢ အမဲရကၤထုးကတုၤလၢ Afghanistan 2001 တခါန့ၣ် တခါန့ၣ်မ့ၢ်တဲဖးထီက့ၤ တခါန့ၣ်ဘၣ်မ့ၢ်တဲဘၣ်မ့ၢ်ဝဲဒၣ် title လၢအဂၤတခါနာ်က့ လၢမဟိကန့ၣ် ယတဲဝံၤတဘျီလံ ပှၤလၢအမ့ၢ်ကနၣ်ဘၣ်န့ၣ် သုကသ့ၣ်နီၣ်ထီၣ်က့ၤလီၤမ့ၢ်နီၤ တၢ်ဂ့ၢ်လၢအဝဲဒၣ်အမဲရကၤထုးကတုၤလၢ Afghanistan တၢ်ဂ့ၢ် ဒ်ခီဖျိသးလၢအဝဲဒၣ်ပဒိၣ်အသီတဖုလၢ Afghanistan လၢအထီၣ် control က့ၤဝဲဒၣ် Taliban လၢအလဲၤပၢက့ၤဝဲဒၣ် Afghanistan န့ၣ် အဝဲမၤဒၣ်တၢ်အၢၣ်လီၤဒီး Joe Biden မနုၤမတၤမ့ၢ်နီၤ ခီဖျိသးလၢပဒိၣ်ခဲတဖုန့ၣ် အဝဲဒၣ်လၢကွၢ်ထွဲဝဲဒၣ်အနီၢ်ကစၢ် တၢ်ဘံၣ်တၢ်ဘၢန့ၢ်လံန့ၣ်လီၤ. ဒီးမၤလဲၤမၤက့ၤခဲ Pakistan စးထီၣ်ကဒီးတၢ်ဒုးလံန့ၣ်လီၤ. တၢ်အၢၣ်လီၤသ့ၣ်တဖၣ်န့ၣ် အိၣ်ဒီဒူၣ်ပမ့ၢ်တဲန့ၣ်မ့ၢ်နီၤ ဒီးဖဲဖဲအံၤန့ၣ် ကဲထံဆၢကီၢ်ဆၢကစၢၢ်ကလိဒ်သိးပတဲမ့ၢ်နီၤ လၢအပူၤကွံာ် 2011 နီၤ 2011 လၢတၢ်လဲၤခးဝဲဒၣ်အမဲရကၤတၢးန့ၣ် ဝံၤလၢခံန့ၣ်ဧါ အမဲရကၤဟဲမၤတၢ်ဒုးလၢ Afghanistan သုသ့ၣ်နီၣ်ထီၣ်ဒံးဧါ ဖဲဖဲန့ၣ်ဆၢကတီၢ်န့ၣ်နီၤ ထံဆၢကီၢ်ဆၢပတဲဝဲဒၣ်ပကိးလၢ tribal တၢ်လီၢ်သ့ၣ်တဖၣ်န့ၣ်နီၤ တၢ်လီၢ်လၢအကီၢ်နီၤ ခီပညီကစၢၢ်ကဆူးကလိကဆူးတၢ်မနုၤတၢ် တၢ်လၢပှၤလဲၤတုၤအကီၢ် ပၢၢ်တုၤလၢကဘီယူၤကလဲၤခးတၢ်မးန့ၣ်အကီၢ်ဒံး ဖဲန့ၣ်ဆၢကတီၢ်န့ၣ်န့ၣ် ပှဲၤနံၣ်လဲၣ်လၢအဝဲ Osama bin Laden ပှၤလူၤဃုအီၤလၢပှၤကခးသံအီၤန့ၣ် ပှၤဃုဘၣ် အလဲၤအိၣ်ခူသူၣ်တၢ်လီၢ်ဖဲလီၤ အအိၣ်ခူသူၣ်တၢ်လီၢ်ဖဲအဃိန့ၣ် ကလိလၢပှၤဃုအီၤကဘၣ်လၢပှၤခးကဘၣ် တၢ်လီၢ်သ့ၣ်တဖၣ်န့ၣ် တမ့ၢ်တၢ်လီၢ်လၢအမုာ်ဘၣ်နီၤ နာ်က့န့ၣ် အိၣ်ထဲပှၤဖီၣ်တၢ်စုတၢ်ဝဲၤ ပှၤ terrorist သ့ၣ်တဖၣ်န့ၣ်မ့ၢ်နီၤ ဒီးဆၢကတီၢ်ဖဲန့ၣ်ခါနာ်က့န့ၣ် ခီဖျိသးလၢ Osama bin Laden န့ၣ် အိၣ်ဘူးဝဲတဘျုးဖးယံာ်ညါနီၤ လၢအလဲၤစံၣ်ခူသူၣ်ဝဲဒၣ်ဖဲတၢ်လီၢ်ဖဲဖဲအံၤန့ၣ်လီၤ. အဃိန့ၣ်ဒီးကဘီယူၤလဲၤဃုအီၤဒီးဘၣ်ဘၣ် ပှၤကလဲၤခးဃီ ဘၣ်ဆၣ်န့ၣ်လီၢ်ခံကတၢၢ်ဒီးပှၤဃုအီၤဘၣ်ဝဲဒၣ်န့ၣ်လီၤနီၤ. အန့ၣ်တခါ အဃိန့ၣ် ယကတဲဝဲဒၣ်တစဲးဖိ ယတၢ်ဂီၤလၢတဘ့ၣ်လၢအိၣ်ဖျဲၣ်ခီဒံးနီၤ ယက က့ၤ replace က့ၤဝဲဒၣ်လၢအံၤတခါဒီး လီၤမၢ်လံ အဝဲ တၢ်တခါအံၤ တၢ်တဒူၣ်အံၤ အဘ့ၣ်အဘ့ၣ်အလီၤဒီး လီၤမၢ်ဒီးနီၤခီဒံးနီၤ. ယဟ့ၣ်ယတၢ်ဆၢကတီၢ်တစဲးဖိ ပကတဲဝဲဒၣ် cooperation နီၤ ကဲ ခဲခဲအံၤန့ၣ် Pakistan န့ၣ် ဘၣ်မနုၤဃိလၢအဝဲ ခီပညီဃ့အိးထီၣ်ဝဲဒၣ်တၢ်ဒုးဒီး Afghanistan လဲၣ် ကမၤမူနီၣ်လီၤတဘျီညါအံၤဒီး ဘၣ်သ့ၣ်ကတဝံၤညီညီဘၣ်နီၤ အတၢ်အံၤကဘၣ်တဘျုးသီညါ ဒ်သိးပှၤလဲၤကျဲၤနီၣ်လၢတၢ်ဘၢၣ်စၢၤမ့ၢ်တအိၣ်ဘၣ်မ့ၢ်နီၤ. ဒီးဖဲဖဲအံၤန့ၣ် ယကဒုးနဲၣ်တၢ်တခါဒီး ယဃုတဘၣ်လၢၤဘၣ် ယသးစူၤ ယအိၣ်ဒီးဖဲလဲၣ် အိၣ်ခိးယၤတကၠိၢ်ဖိနီၤ ယသးကနဲၣ်ဖျဲးသုလံခါအံၤ ကဲ ပကကွၢ်ဝဲဒၣ် Afghanistan ဒီး Pakistan န့ၣ် မ့ၢ်မတဂၤဂံၢ်ဆူၣ် မတဂၤဂံၢ်စၢ်လဲၣ်န့ၣ် ပကကွၢ်ဝဲဒၣ်ဖဲစဲးဖိ ကွၢ်စဲးဖိဒီးဃုကတဘၣ်လၢၤဘၣ်အံၤ မ့ၢ်သုကွၢ်ဖျါယၤ ဖျါတစဲးဘၣ်နီၤ နာ်က့ ယကတဲန့ၢ်သုကယီကယီဒီး သုကွၢ်ကယီကယီနီၤ. ကဲ ခဲခဲအံၤန့ၣ် ဘၣ်မနုၤအဃိလၢ Pakistan န့ၣ် ဃ့အိးထီၣ်ဝဲဒၣ်တၢ်ဒုးဘူၣ်လဲၣ် ဘၣ် လၢအတၢ်ကတိၤဖီခိၣ်န့ၣ် အဝဲ အအဲၣ်ဒိးမၤရှဲဝဲဒၣ် Pakistan Taliban တဖုန့ၣ်လၢအပျး ဒ်သိးလၢကမၤကန့ၢ်ဝဲဒၣ်တၢ်အၢၣ်လီၤတခါလၢ တဘၣ်ဟ့ၣ်ဝဲဒၣ်တၢ်လီၢ် တဘၣ် support ဝဲဒၣ် TTP ပှၤတဖုအံၤ Taliban တဖုလၢအထီဒါယၤခဲခဲန့ၣ်ဘၣ်. အဃိန့ၣ် ပမ့ၢ်က့ၤကွၢ်ဒီး မ့ၢ်မတဂၤဂံၢ်ဆူၣ်မတဂၤဂံၢ်စၢ်လဲၣ်နီၤ. ပမ့ၢ်ကွၢ်ဝဲဒၣ်ဖဲန့ၣ် Pakistan ဒီးလၢပၤန့ၣ် Afghanistan ဒီးဒ်သိးသုသ့ၣ်ညါအသိးန့ၣ်လီၤ. လၢဟီၣ်ခိၣ်ချၢဒီတဖျၢၣ်န့ၣ် ထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်အိၣ်ဒီးသုထံသုကလံၤသုမတၤန့ၣ် တၢ် rank အီၤမ့ၢ်နီၤ တၢ်ပာ်ပနီၣ်လၢကဲ ထံကီၢ်တဘ့ၣ်အသုးန့ၣ်ဂံၢ်ဘါအက့ၢ်အစီန့ၣ် အိၣ်ဝဲဒၣ်ပတီၢ်ထဲလဲၣ် နီၣ်ဂံၢ်မတၤလဲၣ်မ့ၢ်နီၤ. နီၣ်ဂံၢ်မတၤလဲၣ်န့ၣ် နမ့ၢ်ကွၢ်လၢ Pakistan န့ၣ် အိၣ်ဝဲဒၣ်လၢနီၣ်ဂံၢ်72 something မ့ၢ်နီၤ. နီၣ်ဂံၢ်72န့ၣ် ထံကီၢ် 100 ဘျဲၣ်ဘူးထီၣ်လၢ 200 န့ၣ် အဝဲ အအိၣ်လၢနီၣ်ဂံၢ် 7 န့ၣ် နီၣ်ဂံၢ် 12 န့ၣ် that's not bad မူတကိးသ့ၣ် တကလီကလးဘၣ်နီၤ. ထံကီၢ်ဘ့ၣ် 100 ဘျဲၣ် နအိၣ်နီၣ်ဂံၢ် 7 နီၣ်ဂံၢ် 12 န့ၣ် နဘၣ်တဲလၢသုး drone ဖးဖျဲးလံမ့ၢ်နီၤ global ranking ဘၣ်ဃးလၢအဝဲသ့ၣ် military firepower, global firepower မ့ၢ်နီၤ. ဒီးပမ့ၢ်က့ၤကွၢ်လၢ Afghanistan ဒ်ဒီး နမၤဘၣ်ဝဲလၢအိၣ်လၢ 121 ဒီး အဘူးနီတစဲးဘၣ်မ့ၢ်နီၤ. ပမ့ၢ်က့ၤကွၢ်န့ၣ် အတနလူၤဝဲဒၣ် Pakistan အခံတချုးနီတစဲးစ့ၢ်ကီးဘၣ်. ဒ်န့ၣ်အသိးနီၤ acting president နီၤ သုး ခဲခဲန့ၣ် အတဲဝဲဒၣ်န့ၣ် လီၤဆီဒၣ်တၢ်လၢသုးလၢ အဟူးဂဲၤတရၢလီၤမ့ၢ်နီၤ ဒ်သိးလၢ reserve သ့ၣ်တဖၣ်ဒံးဘၣ်. Pakistan န့ၣ် ကအိၣ်ဝဲဒၣ်လၢ ဃုကလီၢ်ယဲၢ်ကလး ယၤထိလၢအမ့ၢ်ဝဲန့ၣ် ဃုကလီၢ်ယဲၢ်ကလး something နီၤ estimate လၢနာ်က့နီၣ်ဂံၢ်နီၣ်ဒွးဒီး ပတသ့ၣ်ညါလီၤတဲလၢ ပှၤဒွးဝဲဒၣ်အဘူးကတၢၢ်ဖဲဖဲန့ၣ်န့ၣ် အိၣ်ဝဲဒၣ်ဖဲန့ၣ်မ့ၢ်နီၤ. ဒီးမ့မ့ၢ်လၢ Afghanistan ဒီး အအိၣ်ကဒီးတကလီၢ်သၢကလးလီၤ. ဒီးအန့ၣ်ခီဒုးဒွးဘၣ်လံ လိၣ်တဲအါလၢၤဘၣ်မ့ၢ်နီၤ. ဒီးကဘီယူၤမး ကဘီယူၤန့ၣ် Pakistan န့ၣ် အတၢ်အိၣ်ဝဲဒၣ်တကယၤ sorry 1397 အဘျဲၣ်ဒံးနီၤ မ့ၢ်အဘျဲၣ်ပှဲၤဘ့ၣ်လံသ့ၣ်ညါလၢၤဘၣ် plus မ့ၢ်နီၤ မ့ၢ်တဲလၢ plus န့ၣ် တစှၤန့ၣ်ဒုးဒၣ် 1397 ဘ့ၣ်ဘၣ်. ဒီးလၢအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် JF-17 နီၤ JF-17 န့ၣ် အကဲတရူးတၢ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး F-16 လၢ F-16 ဒီးပသ့ၣ်ညါကဲဝဲဒၣ်အမဲရကၤတၢ်မ့ၢ်နီၤ. တၢ်တခါအံၤဒ် ယဘၣ်သးသ့ၣ်ညါယံၤနီၤ F-16 န့ၣ် အလဲၤအိၣ်ကဒီးလၢ Pakistan စုပူၤကဲလဲၣ် တၢ်တခါအံၤ ဘၣ်က့ၤ record တစဲးဖိ ဘၣ်က့ၤဃုသ့ၣ်ညါတၢ်တစဲးဖိနီၤ. မ့မ့ၢ်လၢအဝဲတရူးအကဘီယူၤ JF-17 လဲၤအိၣ်လၢ Pakistan စုပူၤခါန့ၣ် no doubt လီၤ တၢ်တခါန့ၣ်ဒုး လၢယဆိကမိၣ်လၢ F-16 တခါ လဲၤအိၣ်ကဒီးလၢ Pakistan စုပူၤတခါ ယဘၣ်သးသ့ၣ်ညါက့ၤတၢ်တခါအံၤ ယကလဲၤဃု record တထံၣ်မ့ၢ်နီၤ. ဒီးဒ်န့ၣ်အသိးနီၤ မ့မ့ၢ်လၢအဝဲဒၣ် Afghanistan အီၤဒ်န့ၣ်နီၤ အိၣ်ကဒီးလီၤ 29 ဘ့ၣ်လီၤ လူၤတၢ်ခံချုးဘၣ်နီၤ တဲဝဲဒၣ် mostly န့ၣ် older helicopter နီၤ ဒီးအါတက့ၢ်န့ၣ်မ့ၢ်ဝဲဒၣ် helicopter ဟူသံဃာ်သံန့ၣ်လီၤ. တခါဒ်ပတတဲလၢၤလၢအဂ့ၢ်လၢၤဘၣ် ဒ်န့ၣ်အသိးလီၤ မ့ၢ် better tech နီၤ ကါ tech လၢအဒုးတၢ်သ့ၣ်တဖၣ်န့ၣ်ကဲဒီး 4000 အဒီး 4600 နီၤ လူၤတၢ်ခံချုးဘၣ်. ဒ်န့ၣ်အသိးလီၤ အဝဲဒၣ် defense budget မ့ၢ်နီၤ ကျိၣ်စ့လၢတၢ်သူအီၤလၢထံကီၢ်ပဒိၣ်သူဝဲဒၣ်လၢ သုးမုၢ်သံၣ်ဘိတၢ်ဒီသဒၢထံကီၢ်န့ၣ်နီၤ အနထိၣ်ဘးယၤတဘၣ်ဘၣ်အံၤ လၢ 7.8 billion လၢမ့ၢ် 25 ကကွဲၢ်လီၤ. ကွၢ်လၢထံလၢသိစ့ၢ်ကီးန့ၣ်လီၤ. ဒီးလၢလီၢ်ခံကတၢၢ်န့ၣ် တၢ်လၢအလီၤဘၣ်ယိၣ်ဒိၣ်ကတၢၢ်တခါန့ၣ် Pakistan န့ၣ် အိၣ်ဝဲဒၣ်ဒီးအ nuclear န့ၣ်လီၤ. Yes နီၤ Afghanistan nuclear အိၣ်နီတဖျၢၣ်ဘၣ်. ဒီးမၤလဲၤမၤက့ၤဒီးလၢအံၤဒီး တမ့ၢ်ကဒီးအိၣ်လၢအဝဲဒၣ် Pakistan ဒီး တမ့ၢ်ကဒီးအိၣ်ဒီးတဖျၢၣ်ခံဖျၢၣ်ဘၣ်နီၤ အိၣ်ကဒီး 170 ဘျဲၣ်ညါဒီး မၤပ့ၢ်ဝဲလဲၣ်. အဃိသတးန့ၣ်ဒီး ပကကွၢ်ဒ်အံၤလၢပှၤခံဂၤအံၤန့ၣ် ကီၢ်ခံဘ့ၣ်န့ၣ် ကမၤဝဲကဲလဲၣ်. မ့ၢ်လၢအအိၣ်ဒီး nuclear ဒီး ကဖိဒိၣ်ဝဲသ့ၣ်နီၤ လၢ nuclear အိၣ်ဝဲဒီး ကဖိဒိၣ်ဘၣ် ကဖိဖုၣ်ကဖိဖုၣ်ယါဒီး ပတသ့ၣ်ညါစ့ၢ်ကီးဘၣ်နီၤ. ဒီးပကကွၢ်ထွဲဒီးအခံထံၣ်ဒီးလၢခးထီၣ်သးခးလိာ်သးနံၣ်တသီဒ်လီၤ. မ့ၢ်ကမၤပှဲၤသီလၢကလဲၤတုၤဖဲလဲၣ်ကသံအါထီၣ်ဆံးအါလဲၣ်န့ၣ်လီၤ. ပကကနၣ်ထွဲဒီးဝဲဒၣ်အခံတထံၣ်ဒီး ဒီးလီၤတိၢ်လီၤဆီမ့ၢ်အိၣ်ဒီး ပကဟဲ share လိာ်သးန့ၣ်လီၤ. အဝဲအံၤလၢပတဲဝဲဒၣ် Taliban အပြဿနာနီၤ လၢထံကီၢ်ခံဘ့ၣ် Pakistan နီၤ ဒီးအဝဲဒၣ် Afghanistan န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်လၢ ပြဿနာ ဟဲကဲထီၣ်သးလၢ ပှၤ Taliban တဖုန့ၣ်လီၤ. အန့ၣ်တခါနီၤ သမူသကိးသ့ၣ်လၢပတဲဘၣ်သးတနံၤညါအံၤ တၢ်ဘျုးဒိၣ်မးလၢကိးဂၤဒဲးလၢဒိကနၣ်ဘၣ်တၢ်ကစီၣ်တဘိအံၤ ဒီးအဝဲအံၤမ့ၢ်ကကဲထီၣ်တၢ်ဒုးဖးဒိၣ်ဧါ ပတသ့ၣ်ညါစ့ၢ်ကီးဘၣ်နီၤ. ဘၣ်မနုၤဃိလဲၣ် ခဲကဲန့ၣ် တရူးန့ၣ် တဲဝဲဒၣ်လံ လၢသးကဂုာ်ကျဲးစၢးအိၣ်ဝဲဒၣ်လၢတၢ်ဘၢၣ်စၢၤလၢကကျဲၤဃူကျဲၤဖိးဝဲဒၣ်လၢကီၢ်ခံဘ့ၣ်အဘၢၣ်စၢၤစ့ၢ်ကီးန့ၣ်လီၤ. ဒီးမ့ၢ်ကျဲၤမ့ၢ်တန့ၢ်ဘၣ်ဒီး မ့ၢ်သးဒုးလိာ်သးဘဲဘဲဖဲန့ၣ်ဒီး ကကဲထီၣ်ဒီး ပကတဲဘၣ်န့ၣ်လီၤကဒီးသးတၢ်ဒုးတၢ်ယၤကစီၣ်အသီတခါဒီး ခဲကဲလၢ Sudan နာ်က့ ဆဲးလဲၤကူယံာ်တမူတကိးသ့ၣ်နီၤ လၢ Sudan နာ်က့ ယကွၢ်န့ၣ် တၢ်ကစီၣ်ဟဲစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်ဒီး ပကတိၢ်ကီၢ်လိာ်သးတဟါညါအံၤန့ၣ် ယကတဲတၢ်ကစီၣ်တဘိလီၤမ့ၢ်နီၤ သမူသကိးနီၤ ဘၣ်မနုၤဃိလဲၣ် ဖဲဖဲတဂၤတဲဝဲဒၣ်လၢ Hear your news and our news it talk about Ukraine retake some land. Could you know about it, please? မ့ၢ်ဘၣ်ဃးလၢ Ukraine အဝဲဒၣ် retake some land ခါန့ၣ် ယဆိကမိၣ်သးကန့ၢ်ဝဲတဘျီတကံ အကန့ၢ် အကဟံးက့ၤဝဲန့ၣ်တဘျီ 1 ကီလို 2 ကီလို ယဲန့ၣ် မၤလဲၤမၤက့ၤပှၤဟံးကဒီး 1 ကီလို 2 ကီလို တၢ်တခါန့ၣ် အကဲထီၣ်သးထီဘိလီၤမ့ၢ်နီၤ. ကိးမုၢ်နံၤန့ၣ် နမ့ၢ်နၢ်ဟူလၢ Ukraine အတၢ်ဒုး Russia န့ၣ် အဝဲ Russia န့ၣ် တနံၤနံၤဒီး တၢ်ဟံးယါထီၣ်ဝဲဒၣ် Ukraine အတၢ်လီၢ်ပှဲၤန့ၣ်ပှဲၤန့ၣ် တၢ်လီၢ်ပှဲၤတပှဲၤတီၤ Ukraine နာ်က့န့ၣ် တၢ်န့ၢ်က့ၤဒီးတစဲးဖိခံစဲးဖိ ဒီးတစဲးဖိခံစဲးဖိန့ၣ် ဘၣ်ဖးယံာ်ဒံးသမူသကိးသ့ၣ် ဒီးဒ်လဲၣ်ဒ်လဲၣ်ဒီး ပကကနၣ်နီၤ စဝါလၢခဲမုၢ်ဆ့ၣ်ကအုဒီး ပကဟဲ update လိာ်သးသုနီၤ ပကကွၢ်လီၤတ့ၢ်ဝဲဒၣ်ဒ်အနီၢ်ကီၢ်န့ၣ်လၢ Iran တၢ်ကစီၣ်န့ၣ်အိၣ်က့ၤ နာ်က့ခီဖျိသးလၢတၢ်ကစီၣ်ခံဘိအဂီၢ်ဒီး ယတချုးလၢၤဘၣ်အဃိသတးန့ၣ်နီၤ အဝဲမ့ၢ်ဘၣ်ဃးလၢ weekend န့ၣ် ဘၣ်လံ မ့ၢ်တၢ်အိၣ်ဖှိၣ်ဧါ မ့ၢ်မနုၤဧါ မတၤသ့ၣ်ညါဘၣ်နီၤ ဒီးဒ်လဲၣ်ဒ်လဲၣ်ဒီး ပကဂုာ်ကျဲးစၢးအဂ့ၤကတၢၢ်နီၤ ဟါလၢဂ့ၤနၤလၢကိးဂၤဒဲး ဒီးတၢ်ဘျုးလၢသု comment